လၢဟးဒီးဆၢကတီၢ်နၣ်ရံၣ်အံၤ အဆိကတၢၢ်ယသးခုစံးဘျုးဘၣ်ကစၢ်ယွၤဒိၣ်မး, မ်ယွၤမ့ၢ်ဘၣ်တၢ်စံးထီၣ်ပတြၢၤဒီးတၢ်မၤလၤကပီၤအီၤစိၤစိၤဃၣ်ဃၣ်န့ၣ်တက့ၢ်. ဒီးတဟါညါအံၤန့ၣ် ယအဲၣ်ဒိးဟ့ၣ်ဂံၢ်ဘါယပုၢ်ဝဲၢ်လၢခိၣ်တီန့ၣ်တဲဒၣ်လၢ တြီဆၢတၢ်လ့ပစီဒ်ယ့ၣ်ၡူးအသိးတက့ၢ်. ပမ့ၢ်ဖးဖဲမးသဲခိၣ် 4 ဆၢဖိ 1 တုၤလၢ 10 န့ၣ် ပကထံၣ်န့ၢ်ဝဲဒၣ်လၢ ယ့ၣ်ၡူးဘၣ်တၢ်လ့ပစီလၢမုၣ်ကီၤလံၢ်လီၤ. တၢ်တဲဝဲဒၣ်လၢ ဖဲလၢယ့ၣ်ၡူးဒိးဘျၢထံဝံၤန့ၣ် အဝဲလၢပှဲၤဒီးယွၤသးစီဆှံ, ဒီးသးန့ၣ်ဆှၢထီၣ်ဝဲဒၣ်ယ့ၣ်ၡူးဆူပှၢ်မုၢ်ကနၢ ဒ်သိးလၢကဘၣ်တၢ်လ့ပစီလၢမုၣ်ကီၤလံၢ်အဂီၢ်လီၤ. ဒီးအဝဲဒုၣ်တၢ်အီၣ်တၢ်အီအနံၤ 40 အနၤ 40 ဒီးလၢခံက့ၤဒီးတၢ်သၣ်ဝံၤအသးလီၤ. ဒီးဖဲလၢအဝဲသၣ်ဝံၤသးဆၢကတီၢ်ခါန့ၣ် ပှၤလ့ပစီတၢ်တဂၤဟဲဆူယ့ၣ်ၡူးအအိၣ် ဒီးစံးဘၣ်ဝဲဒၣ်ယ့ၣ်ၡူးလၢ နမ့မ့ၢ်ယွၤအဖိခွါဒီး စံးတၢ်ဒ်သိးလၢၢ်တဖၣ်အံၤကကဲထီၣ်ကိၣ်တက့ၢ်. ဘျီန့ၣ် ယ့ၣ်ၡူးစံးဘၣ်အီၤလၢ တၢ်ကွဲးအသး ပှၤကညီကမူဝဲထဲလၢကိၣ်န့ၣ်တမ့ၢ်ဘၣ်. မ့ၢ်လၢကယဲၢ်တၢ်ကတိၤလၢအဟဲထီၣ်လၢယွၤထးခိၣ်လီၤ. ယ့ၣ်ၡူးစံးဆၢဝဲဒၣ်မုၣ်ကီၤလံၢ်န့ၣ်လၢ ကစၢ်ယွၤကလုၢ်ကထါပူၤလီၤ. ဘၣ်မနုၤအဃိလဲၣ် ဖဲ 5 မိၤၡ့ခိၣ် 8 ဆၢဖိ 3 န့ၣ် တဲဒၣ်ဒ်အံၤလီၤ. ပှၤကညီကမူဝဲထဲလၢကိၣ်န့ၣ်တမ့ၢ်ဘၣ်. မ့ၢ်လၢဖဲဒၣ်တၢ်လၢအဟဲထီၣ်ဖျဲးလၢယွၤအထးခိၣ်တမံၤလၢ်လၢ်သတးဒီး ပှၤကညီမူဝဲလီၤ. ဒီးမုၣ်ကီၤလံၢ်န့ၣ်ကနၣ်ဝဲဒၣ် အိ ယ့ၣ်ၡူးတဂၤအံၤန့ၣ် မ့ၢ်ပှၤလၢအသ့ၣ်ညါဝဲဒၣ်ကစၢ်ယွၤကလုၢ်ကထါဂ့ၤဂ့ၤလီၤ. အဃိန့ၣ် ယမ့ၢ်လ့ပစီလၢကစၢ်ယွၤကလုၢ်ကထါအပူၤဒီး အဝဲကဘၣ်ကဒိကနၣ်ဝဲဒၣ်ဟီ. ဘျီန့ၣ် မၤကဒီးဘျီ အဝဲ ဆှၢထီၣ်ဝဲဒၣ်ယ့ၣ်ၡူးလၢ ဝ့ၢ်စီဆှံအပူၤန့ၣ်, ဒီးအဝဲပာ်ထီၣ်ဝဲဒၣ်ယ့ၣ်ၡူးလၢတၢ်လုၢ်ဟံၣ်အခိၣ်စိၤန့ၣ်, ဝ့ၢ်ယရူၤၡလ့ၣ်အခိၣ်စိၤန့ၣ်, ဘျီန့ၣ် အဝဲစံးဘၣ်ဝဲဒၣ်ယ့ၣ်ၡူးလၢ နမ့မ့ၢ်ယွၤအဖိခွါဒီး တ့ၢ်လီၤနသးတက့ၢ်. မ့ၢ်အဂ့ၢ်ဒ်လဲၣ်န့ၣ် တၢ်ကွဲးအသး တဲဝဲ, အဝဲကမၣ်လိာ်အကလူးတဖၣ်လၢနဂ့ၢ်နကျိၤ, ဒ်သိးလၢအဝဲကသူၣ်ဒဲဝးတရံးနၤ, အဝဲကစိာ်နၤလၢအစုလိၤ, ဒ်သိးလၢနခီၣ်အသုတဘၣ်ထံးဒီးလၢၢ်တဂ့ၤလီၤ. အဝဲလ့ပစီဝဲဒၣ်ယ့ၣ်ၡူးလၢ ကစၢ်ယွၤကလုၢ်ကထါပူၤစ့ၢ်ကီးလီၤ. ပမ့ၢ်ဖးဖဲ စံးထီၣ်ပတြၢၤ 91 ဆၢဖိ 11 တုၤလၢ 12 န့ၣ် တဲဝဲဒၣ်, အဂ့ၢ်ဒ်အံၤ, မၢလိာ်အကလူးတဖၣ်လၢနဂ့ၢ်နကျိၤလၢအကအံးက့ၤကွၢ်က့ၤနၤလၢနကျဲခဲလၢာ်အပူၤလီၤ. ကစိာ်ထီၣ်နၤလၢအစုလိၤ ဒ်သိးနခီၣ်အသုတဘၣ်ဒိဘၣ်ထံးဒီးလၢၢ်တဂ့ၤလီၤ. ဒီးအဝဲ ဖဲန့ၣ်န့ၣ် ယ့ၣ်ၡူးန့ၣ် အဝဲသ့ၣ်ညါဝဲဒၣ် ယွၤအကလုၢ်ကထါဂ့ၤဂ့ၤလီၤ. ဒီးအဂၤတမံၤန့ၣ် အဝဲသ့ၣ်ညါဝဲဒၣ်တၢ်ဂ့ၤဒီးတၢ်အၢန့ၣ် အဝဲသ့ၣ်ညါဝဲဒၣ်လီၤ. အဃိန့ၣ် အဝဲ ယ့ၣ်ၡူးန့ၣ် စံးဘၣ်ဝဲဒၣ်မုၣ်ကီၤလံၢ်လၢ အဝဲတၢ်ကွဲးကဒီးအသးတဲဝဲနီၤ, သုတလ့ပစီယွၤနကစၢ်တဂ့ၤနီၤ. ဘၣ်မနုၤအဃိလဲၣ် ဖဲ 5 မိၤၡ့ခိၣ် 6 ဆၢဖိ 16 န့ၣ် တဲဝဲဒၣ်ဒ်အံၤလီၤ. သုတလ့ပစီယွၤသုကစၢ် ဒ်သုလ့ပစီအီၤလၢမၤစၢၤအပူၤအသိးန့ၣ်တဂ့ၤနီၤ. ဒီးယၤကိာ်ခိၣ် 1 ဆၢဖိ 13 န့ၣ် တဲဝဲဒၣ်ဒ်အံၤလီၤ. ယွၤတဘၣ်ဘၣ်တၢ်လ့ပစီလၢတၢ်အၢတၢ်သီဘၣ်နီၤ. အဃိန့ၣ် ယ့ၣ်ၡူးတဲဘၣ်အီၤလၢနီၤ သုတလ့ပစီယွၤနကစၢ်တဂ့ၤနီၤ. ဘျီပှၤမုၣ်ကီၤလံၢ်စူဒီးလံနီၤ. ဘျီဒ် မုၣ်ကီၤလံၢ်န့ၣ်တက့ၢ်နၤဘၣ်နီၤ. အဝဲ ဒွးဒၣ်လၢကလ့ပစီဒံးဘျီဒံးနီၤ. ဘျီဒ်အဝဲ လဲၤဆှၢဝဲဒၣ်ယ့ၣ်ၡူးလၢကစၢၢ်လၢအထီတဖျၢၣ်အလိၤနီၤ. ဘျီန့ၣ် ဟ့ၣ်ဒုးနဲၣ်ဝဲဒၣ်ယ့ၣ်ၡူးလၢကယဲၢ်မ့ၢ်ဘီအိၣ်မုၢ်အိၣ်လၢဟီၣ်ခိၣ်ချၢဒီးအလၤကပီၤနီၤ. ဘျီဒ်အဝဲစံးဘၣ်ဝဲဒၣ်ယ့ၣ်ၡူးလၢနီၤ နမ့ၢ်တီၤလီၤကဒွံကျိာ်ဒီးဘူၣ်ထီၣ်ဘါထီၣ်ယၤန့ၣ် ယကဟ့ၣ်လီၤနၤလၢတၢ်သ့ၣ်တဖၣ်န့ၣ်ခဲလၢာ်လီၤ. ဘျီဒ် အန့ၣ်ဘျီဒ် ယ့ၣ်ၡူးမၤဆူၣ်ထီၣ်ကလုၢ်တစဲးဖိနီၤ. အဝဲ ယ့ၣ်ၡူးန့ၣ်စံးဘၣ်ဝဲဒၣ်မုၣ်ကီၤလံၢ်န့ၣ် တဲဒၣ် မုၣ်ကီၤလံၢ်ဧၢ, ဟးထီၣ်ကွံာ်တက့ၢ်နီၤ. အဂ့ၢ်ဒ်အံၤ တဲဒၣ်နီၤ, တၢ်ကွဲးအသးနီၤ, ယွၤနကစၢ်န့ၣ် နဘၣ်ဘူၣ်ထီၣ်ဘါထီၣ်ဒီးနဘၣ်မၤထဲအဝဲဒၣ်အတၢ်ဧိၤလီၤနီၤ. ဘၣ်မနုၤအဃိလဲၣ်, 1 ယိၤဟၣ်သိၣ်တၢ် 2 ဆၢဖိ 15 န့ၣ် တဲဒၣ်ဒ်လီၤ, အဲၣ်ဟီၣ်ခိၣ်ဒီးတၢ်အိၣ်လၢအပူၤတဂ့ၤနီၤ. ဒီး 1 ၡမူၤအ့လး အဆၢဒိၣ် 7 ဆၢဖိ 3 န့ၣ် တဲဒၣ်ဒ်လီၤ, ဒီးသုသးန့ၣ်ကတဲာ်ကတီၤအီၤလၢယွၤအဂီၢ်နီၤ, ဒီးမၤထဲအဝဲတဂၤဧိၤန့ၣ်အတၢ်တက့ၢ်နီၤ. ဒီးတကးဒံးဘၣ်န့ၣ်နီၤ, ယိၤဟၣ်ခိၣ် 4 ဆၢဖိ 24 တဲဝဲဒၣ်ဒ်လီၤ, ယွၤမ့ၢ်သူၣ်မ့ၢ်သးလီၤ. ပှၤလၢအဘူၣ်ထီၣ်ဘါထီၣ်အီၤတဖၣ်န့ၣ် ဘၣ်ဘူၣ်ထီၣ်ဘါထီၣ်အီၤလၢသူၣ်လၢသးဒီးတၢ်မ့ၢ်တၢ်တီလီၤနီၤ. ဒီးအဝဲ ယၤကိာ်ခိၣ် 4 ဆၢဖိ 7 န့ၣ် တဲဒၣ်ဒ်လီၤ, ပာ်သုသးလၢယွၤအဖီလာ်တက့ၢ်, ထီဒါမုၣ်ကီၤလံၢ်တက့ၢ်, ဒီးကဃ့ၢ်ထီၣ်ကွံာ်လၢသုအိၣ်လီၤနီၤ. အဃိန့ၣ် ယ့ၣ်ၡူးထီဒါကွံာ်ဝဲဒၣ် မုၣ်ကီၤလံၢ်န့ၣ်လၢကစၢ်ယွၤကလုၢ်ကထါပူၤလီၤနီၤ. တဲဒၣ် မုၣ်ကီၤလံၢ်ဧၢ, ဟးထီၣ်ကွံာ်တက့ၢ်နီၤ. ဒီးပမ့ၢ်ဖးဖဲမးသဲခိၣ် 4 ဆၢဖိ 11 န့ၣ်နီၤ, မုၣ်ကီၤလံၢ်န့ၣ်ဟးထီၣ်ကွံာ်ဝဲဒၣ်ဖဲန့ၣ်လီၤနီၤ. ဒီးတၢ်လၢယအဲၣ်ဒိးတဲန့ၣ်နီၤ, မုၣ်ကီၤလံၢ်လ့ပစီဝဲဒၣ်ယ့ၣ်ၡူးသၢဘျီနီၤ. တၢတဘျီန့ၣ်နီၤ, အဝဲ မုၣ်ကီၤလံၢ်လ့ပစီဝဲဒၣ်ယ့ၣ်ၡူး ဘၣ်ဆၣ်နာ်အံၤမၤဝဲတန့ၢ်ဘၣ်နီၤ. ယ့ၣ်ၡူးတပျဲဝဲဒၣ်အတၢ်ဖံးတၢ်ညၣ်န့ၣ်, အတၢ်ဖံးတၢ်ညၣ် အတၢ်သးကွံကလုာ်ဘၢအီၤဘၣ်နီၤ. ဒီးခံထံၣ်တထံၣ်န့ၣ်နီၤ, မုၣ်ကီၤလံၢ်လ့ပစီယ့ၣ်ၡူးလၢအဝဲကပာ်ဒိၣ်ပာ်ထီလီၤအသး ဘၣ်ဆၣ်သနာ်က့ဂ့ၤ မၤဝဲတန့ၢ်ဘၣ်နီၤ. ဒီးသၢထံၣ်တထံၣ်န့ၣ်နီၤ, ယ့ၣ်ၡူးဂ့ၢ်လိာ်ကွံာ်ဝဲဒၣ်အမဲာ်ချံအတၢ်သးကွံနီၤ. ဘၣ်မနုၤအဃိသးလဲၣ်န့ၣ်နီၤ, ခီဖျိလၢယ့ၣ်ၡူးန့ၣ် မ့ၢ်ပှၤတဂၤလၢအသ့ၣ်ညါဝဲဒၣ်ကစၢ်ယွၤကလုၢ်ကထါဂ့ၤဂ့ၤ, ကစၢ်ယွၤကလုၢ်ကထါအိၣ်လၢအသးကံၢ်ပူၤအဃိန့ၣ်နီၤ, မုၣ်ကီၤလံၢ်မၤဟးဂီၤအတၢ်ရ့လိာ်သးဒီးယွၤန့ၣ် မၤဝဲတန့ၢ်ဘၣ်နီၤ. ပဝဲဒၣ်စ့ၢ်ကီးနီၤ, ပအိၣ်မူလၢဟီၣ်ခိၣ်အံၤန့ၣ်နီၤ ပဘၣ်ကွၢ်ဆၢၣ်မဲာ်တၢ်အါမးလီၤ. ဒီးတဘျီဘျီလၢတၢ်မုာ်အလီၢ် တဘျီဘျီလၢတၢ်ဖှီၣ်အလီၢ်လီၤ. မုၣ်ကီၤလံၢ်ဂုာ်ကျဲးစၢးဝဲဒ်သိးလၢ ပတၢ်ရ့လိာ်သးဒီးယွၤန့ၣ် ကဟးဂီၤဝဲအဂီၢ်လီၤ. ဒီးအဝဲကကွၢ်ဝဲဒၣ်ပဝဲတဂၤစုာ်စုာ် ပသးအတၢ်သူၣ်လီသးကွံ ပတၢ်မိၣ်န့ၢ်သးလီသ့ၣ်တဖၣ် ဒ်သိးလၢပကပာ်ဒိၣ်ပာ်ထီလီၤပသးအဂီၢ် ဒီးပမဲာ်ချံအတၢ်သးကွံသ့ၣ်တဖၣ် ဘၣ်ဆၣ်သနာ်က့ဂ့ၤ ကစၢ်ယွၤအကလုၢ်ကထါမ့ၢ်အိၣ်လၢပပူၤန့ၣ် ပမၤနၢၤဝဲအလီၢ်အိၣ်လီၤ. အဃိန့ၣ် မ်ပကထၢနုာ် ကစၢ်ယွၤကလုၢ်ကထါလၢပသးကံၢ်ပူၤအါအါ, ဒီးမ်ပကတြီဆၢသကိးတၢ်လ့ပစီဒ်ယ့ၣ်ၡူးအသိးန့ၣ်တက့ၢ်. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိတုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.